အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤ 24 သီ 2021 နီၤ, မ့ၢ်ဝဲဒၣ် Monday မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤန့ၣ်နီၤ တၢ်ကစီၣ်လၢအရ့ဒိၣ်အိၣ်ဝဲဒၣ်အါမးဘၣ်ဆၣ်ဒီးနီၤ, ယအဲၣ်ဒိးတဲကဒီးဘၣ်ဃးဝဲဒၣ် scammer အဂ့ၢ်တစဲးနီၤ. ဘၣ်မနုၤဃိလဲၣ်နီၤ, scammer ဟဲတုၤဝဲဒၣ်လၢယအိၣ်လၢဝ့ၢ်မၤရှၢၣ်, ဒီးဟးလံာ်အီၣ်လီဝဲဒၣ်ပှၤကညီန့ၣ်နီၤ, ဒီးယဆိကမိၣ်သးလၢပှၤဘၣ်တၢ်လံာ်အီၣ်န့ၣ် အိၣ်စှၤဂၤလီၤနီၤ. ဒီးယ post လီၤလၢ Facebook ဒ်သိးကဟ့ၣ်ပလီၢ်ဝဲဒၣ် ပှၤကညီသ့ၣ်တဖၣ်မ့ၢ်နီၤ, ဒ်သိးလၢအဝဲန့ၣ် အဝဲသ့ၣ်သုတဘျးဝဲဒၣ်လၢ scammer တဂ့ၤ, ဘၣ်ဆၣ်ဒီး လၢယ post လီၤဒီး ယထံၣ်ဝဲဒၣ်ပှၤ comment ဝဲဒၣ်ဒီဒူၣ်လၢအအိၣ်ဝဲဒၣ်လၢတၢ်လီၢ်ဃါဃၢၤသ့ၣ်တဖၣ်လၢ state ဃါဃၢၤ ဝ့ၢ်ဃါဃၢၤနီၤ. အဃိသတးန့ၣ် ယထံၣ်ဝဲဒၣ်လၢပှၤတဒူၣ်ဃီအံၤလီၤန့ၣ်နီၤ, အ scam ဝဲဒၣ်ပှၤကညီဖိအိၣ်ဝဲဒၣ်အါမးနီၤ. အဃိသတးန့ၣ် ယပှံၢ်ထီၣ် အခီၣ်ထံးန့ၣ် ယပှံၢ်ထီၣ်နီၤ. ဘၣ်မနုၤဃိလဲၣ် အဝဲဟး scam ပှၤန့ၣ် န့ၢ်ဒၣ်စ့ဒီဒူၣ်ဒီထၢနီၤ. အဃိသတးန့ၣ် ဘၣ်မနုၤဃိလၢပှၤကညီဖိသ့ၣ်တဖၣ်အံၤန့ၣ်နီၤ, ပှၤ scam ပှၤညီဒိၣ်မးလဲၣ်နီၤ, ဘၣ်မနုၤဃိလၢပှၤ target ဘၣ်လဲၣ်နီၤ. Why Karen people got scammed so much နီၤ. အဝဲန့ၣ်နီၤ ယထံၣ်ဝဲဒၣ်လၢအ target ပှၤကညီနီၤ, စံးတၢ်န့ၣ် အပညိၣ်ဝဲဒၣ်ပှၤကညီန့ၣ် ယတဲသ့နီၤ. ဘၣ်မနုၤဃိလဲၣ် ပှၤလၢအလံာ်အီၣ်လီအီၣ်ဝဲသ့ၣ်တဖၣ်န့ၣ်နီၤ, အဝဲ approach ဝဲနီၤ, approach စံးတၢ်န့ၣ် အဝဲသ့ၣ်ကွၢ်ဝဲလီၤနီၤ, ကဘၣ်လံာ်အီၣ်လီအီၣ်ဝဲဒၣ်ပှၤဒ်လဲၣ်န့ၣ် အဝဲသ့ၣ်ကွၢ်ဝဲနီၤ, ကွၢ်ဝဲဒၣ်လၢအတၢ်ကူတၢ်ကၤ အတၢ်စံးတၢ်ကတိၤ အတၢ်အိၣ်သးခဲလၢာ်အဃိသတးန့ၣ် မ့ၢ်ဆိကမိၣ်ဝဲဒၣ်လၢပှၤတဂၤအံၤန့ၣ်နီၤ, ပှၤတဒူၣ်အံၤန့ၣ် ယလံာ်အီၣ်လီအီၣ်န့ၢ်လီၤန့ၣ်နီၤ, အဝဲလံာ်အီၣ်လီအီၣ်ဝဲလီၤနီၤ. မ့မ့ၢ်လၢကလုာ်ဂၤ, တမ့ၢ်ထဲလၢကလုာ်ဂၤဘၣ်, လၢပှၤကညီအကျါဒၣ်လဲာ်နီၤ, မ့မ့ၢ်ဒၣ်ပှၤလၢအဝဲသ့ၣ်ကွၢ်ဝဲဒီးထံၣ်ဝဲဒၣ်လၢလံာ်အီၣ်လီအီၣ်တန့ၢ်ဘၣ်န့ၣ် အဝဲသ့ၣ်တလံာ်အီၣ်လီအီၣ်ဝဲဘၣ်နီၤ. အဃိသတးန့ၣ်နီၤ, ဘၣ်မနုၤဃိပှၤလံာ်အီၣ်လီအီၣ်ပှၤတဘၢဘၢညါလဲၣ်နီၤ, ဒီးပတဲဝဲဒၣ်တဘျီလံ ပှၤလံာ်အီၣ်လီအီၣ်တၢ်ဒုးဒုးအံၤန့ၣ်နီၤ, မ့ၢ်ဝဲဒၣ် ဟံၣ်ဖိဃီဖိနီၤ, အဝၤတဂၤနီၤ, အဝၤဒီးအမါနီၤ, ဒီးအဝဲန့ၣ်အဖိခံဂၤနီၤ, ဒီးအသိလ့ၣ်န့ၣ်ဂ့ၤမးနီၤ, အသိလ့ၣ်န့ၣ် စံးတၢ်န့ၣ် အသိလ့ၣ်န့ၣ် အသိလ့ၣ်လၢအပှ့ၤကလံၤအိၣ်လီၤမးနီၤ, တမ့ၢ်ဒၣ်သိလ့ၣ်ဃာ်သံဘၣ်နီၤ. ဒီးအဝၤန့ၣ်နီၤ တဲဒၣ်အညၣ်ဝါဝါဒီးအဝဲန့ၣ် မၤဝဲဒၣ်ဒ်သိးအမဲာ်သး အိၣ်ဝဲဒၣ်ဒီးအဆူၣ်သ့ၣ်မတၤသ့ၣ်ယါ အလူၤဝဲဒၣ်နီၤ, မၤသးဒ်သိးပှၤမုၢ်ပှၤနီၢ်နီၤ, ဒီးအမါနာ်က့တဲဒၣ်တၢ်ညၣ်ဝါဝါဖိဒိၣ်တၢ်ဂ့ၤနီၤ. အဃိသတးန့ၣ်နီၤ အဝဲသ့ၣ်ဟးမၤဝဲဒၣ်မတၤဒ်လဲၣ်, ဟးဝဲဒၣ်လၢကီၢ်စဲၣ်တဘ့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 ၣ်နီၤ, ဟးကၠီၤဝဲဒၣ်ထူလၢအတူၢ်သ့ၣ်တဖၣ်လီၤနီၤ. အဝဲန့ၣ် ထူ အဝဲန့ၣ် တၢ်လၢထူန့ၣ်အိၣ်ဝဲဒၣ် အဝဲန့ၣ် 18K ဧါနီၤ, မ့ၢ်ဝံၤန့ၣ် 19K ဧါနီၤ. ဘၣ်ဆၣ်ဒီးပှၤကညီဖိ ပဝဲပှၤကညီဖိန့ၣ် ပတမၤဝဲဒၣ်ထူအတူၢ်သ့ၣ်တဖၣ်န့ၣ်ဘၣ်နီၤ. ဘၣ်မနုၤဃိလဲၣ် နဆါအီၣ်မတၤမးတပှ့ၤဘၣ် ထူအတူၢ်မ့ၢ်ဧါ, ပဃါဃုာ်ဒီးအဝဲန့ၣ် ထါအဂၤမးနီၤ. အဃိသတးန့ၣ် ထူလၢပသူအီၤန့ၣ်မ့ၢ်ဒၣ် 24K နီၤ. အဃိသတးန့ၣ် ထူလၢအဝဲသ့ၣ်ဟးဆါဝဲန့ၣ်နီၤ တမ့ၢ်ဝဲဒၣ်အမ့ၢ်အတီစ့ၢ်ကီးဘၣ်, တမ့ၢ်ဒၣ်ထူအစ့ၣ်ဘၣ်နီၤ. ဒီးတကးဒံးဘၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဒိ အဝဲဟဲလီအီၣ်ဝဲဒၣ်ပှၤကညီဖိလၢမၤစၢၤနီၤ, မၤစၢၤဝဲဒ်န့ၣ်နီၤ တဲဝဲဒၣ်မး သးအိၣ်ဝဲဒၣ်လၢ Dubai နီၤ, သးအိၣ်ဟဲဝဲဒၣ်လၢ Dubai ဒီးသးဟံၣ်ဖိဃီဖိန့ၣ်နီၤ ကဲဒိၣ်ဒိၣ်မးနီၤလၢ Dubai န့ၣ်, ဒီးသးဟဲဟးဝဲဒၣ်လၢအမဲရကၤနီၤ, သးစ့ဒၢဟးလီၤမၢ်နီၤ, မ့တမ့ၢ်သး credit card လီၤမၢ်, သး credit card အဝဲန့ၣ် တမၤတၢ်ဘၣ်နီၤ, တဲဒၣ်သးဘၣ်က့ၤနီၤ, တဲဒၣ်သးဖိအိၣ်ဝဲဒၣ်ခံဂၤလၢန့ၣ် သးမၤလီၤသးကညီၤဝဲအသးနီၤ, မ့ၢ်ဝံၤန့ၣ်ဃ့ဝဲဒၣ်ပှၤစ့နီၤ, ဒီးတဲဒၣ်လၢယကဟ့ၣ်နၤထူသ့ၣ်မတၤသ့ၣ်နီၤ, ဒီးပှၤကညီဖိန့ၣ်အီၤဒ်န့ၣ် တနီၤနီၤန့ၣ် ထံတၢ်ဘီဘီန့ၣ် ဆိကမိၣ်ထူခဲလၢာ်နီၤ, ပယီၤတဲဒၣ်ဒ်လဲၣ် ဝါဝါမြင်တိုင်း ရွှေမထင်နဲ့နီၤ, နထံၣ်တၢ်ဘီဘီခဲလၢာ်န့ၣ် တဘၣ်ဆိကမိၣ်လၢထူတဂ့ၤနီၤ, ကလၤဝါတဲဒ်လဲၣ် everything that yellow is not gold နီၤ, တၢ်ဘီခဲလၢာ်တမ့ၢ်ထူဘၣ်နီၤ, ဒီးအဂၤတမံၤန့ၣ်နီၤ ပှၤလံာ်အီၣ်လီပှၤဘၣ်မနုၤဃိလဲၣ်နီၤ, ပှၤသ့ၣ်ညါဒၣ်လၢတၢတထံၣ်န့ၣ်နီၤ အဝဲန့ၣ် immigrant သ့ၣ်တဖၣ် တမ့ၢ်ထဲလၢပှၤကညီဖိဘၣ်နီၤ, ကလုာ်အဂၤလၢအကဲ immigrant နာ်က့ အဝဲဟးလံာ်အီၣ်ဝဲနာ်က့ အါတက့ၢ်ပှၤကညီဖိဘၣ်အဃိန့ၣ် ယအဲၣ်ဒိးတဲပလီၢ်မးနီၤ, ဒီးအဝဲထံၣ်ဝဲဒၣ်လၢတၢတမံၤန့ၣ် ပတသ့ၣ်ညါကဲစိာ်တၢ်အါအါဘၣ်နီၤ, Dubai န့ၣ် ယတဲပျးသုအဂ့ၢ်ဝံၤတဘျီလံ, ပှၤလၢအသ့ၣ်ညါနၢ်ပၢၢ်အိၣ်ဒီဒူၣ် ဘၣ်ဆၣ်ဒီးပှၤတသ့ၣ်ညါဒံးအိၣ်ဒီဒူၣ်, Dubai န့ၣ် ကဲဒိၣ်လီၤလဲၣ်နီၤ, တမ့ၢ်လၢအခါဃ့တၢ်လၢကျဲကပၤ, တမ့ၢ်လၢအခါကၠီၣ်ဆါဝဲဒၣ်ထူအတူၢ်ဒီးအခါမၤလီၤသးကညီၤသးဘၣ်နီၤ, Dubai ကီၢ်လါသူန့ၣ် လ့တက့ၢ်လီၤ, အဝဲသ့ၣ်ပာ်ဒိၣ်ပာ်ထီသးရၤမးနီၤ, ကီၢ်အမဲရကၤမးန့ၣ်နီၤ အဝဲသ့ၣ်ဆိကမိၣ်ဆံးဝဲဒ်နီၤ, တမ့ၢ်လၢကဟးဃ့အီၣ်တၢ်လၢကျဲကပၤကန့ၣ်ဘၣ်နီၤ, အဃိန့ၣ်နီၤ တၢတမံၤနီၤ အဝဲသ့ၣ်ထံၣ်ဒၣ်လၢအလံာ်အီၣ်လီအီၣ်သ့သ့, ခံမံၤတမံၤန့ၣ်နီၤ ပှၤကညီဖိသးကညီၤဒၣ်ဆူၣ်မးနီၤ, ပှၤမ့ၢ်တဲဒၣ်ဒ်ဒ်န့ၣ်နီၤ ပှၤမၤစၢ်မၤနွဲလီၤသးန့ၣ်နီၤ, အဝဲန့ၣ်လီၤလံနီၤ, တုၤလၢပယီၤဟဲမၤစၢ်မၤနွဲသးမ့ၢ်ဧါ, ခိၣ်နၢ်သ့ၣ်လီၤလၢပယီၤအကုပူၤအထၢပူၤ တၢ်ကၠၢ်န့ၣ်လီၤနီၤ. အဃိသတးန့ၣ် ပှၤကညီဖိန့ၣ်နီၤ တၢ်ပှၤဟ့ၣ်ကီးပှၤမံၤဒီးကိးဝဲလၢပှၤခဲဖိဧါ ပှၤကီဖိဧါ မ့ၢ်ဧါ, ကိးဝဲလၢပှၤကညီဒီး လဲၤလၢန့ၣ်ဒီးညီ လဲၤလၢအံၤဒီးညီဒီး သးကညီဒၣ်သ့နီၤ. ဒီးတၢ်သူၣ်ကညီၤသးကညီၤန့ၣ် မ့ၢ်တၢ်ဂ့ၤလီၤ. ဘၣ်ဆၣ်ဒီး သုဘၣ်သ့ၣ်ညါဝဲဒၣ်နီၤ ကီၢ်အမဲရကၤဝဲန့ၣ် တၢ်တမံၤန့ၣ်နီၤ ပတဘၣ်သးကညီၤကြီတၢ်ဘၣ်နီၤ. ဒီးပှၤဟဲဃ့တၢ်ခဲလၢာ်န့ၣ် တမ့ၢ်ပှၤမုာ်ပှၤနီၢ်ဘၣ်နီၤ. အဝဲသ့ၣ်ပာ်ဝဲဒၣ်ဒ်သိးတၢ်မၤအီၤမုၢ်ကျိၤဝဲၤကွာ်တခါ စံးဘှါယဲတခါနီၤ. ဘၣ်မနုၤဃိလဲၣ် ယကတဲပျးသုအဝဲန့ၣ် comment လၢပှၤဟဲ comment ဝဲဒၣ်သ့ၣ်တဖၣ်န့ၣ်နီၤ သုကထံၣ်ဘၣ်ဝဲဒၣ်ပှၤတဒူၣ်အံၤန့ၣ် လဲၤဝဲဒၣ်လၢတၢ်လီၢ်ကီးတီၤဒဲဃၣ်ဃၣ်နီၤ လၢပှၤကညီဖိအိၣ်တၢ်လီၢ်ဒီး ဟးလံၣ်အီၣ်လီအီၣ်ဝဲဒၣ်နီၤ. အဃိန့ၣ်နီၤ အဝဲန့ၣ် KTL ကွဲးဒၣ်နီၤ Yes, in New York State, one lady for Dubai too. She showed me her ring, gold, but I'm not sure it's really or not, but I'm not buying နီၤ. တဲဒၣ်လၢအဝဲန့ၣ် New York နီၤ ပှၤ lady တဂၤဟးကၠီၤဝဲဒၣ် ထူသ့ၣ်မတၤသ့ၣ် တဲဒၣ်လၢသးဟဲလၢ Dubai က့နီၤ ဒီးအဝဲတပှ့ၤဘၣ်န့ၣ်ကိညၣ်နီၤ. အဂၤတဂၤနီၤ တဲဒၣ်လၢ the same as we meet at Mexican store try to sell a fake gold to us နီၤ. မူခရံာ်နီၤ လၢအဝဲန့ၣ် ကီၢ်စဲၣ် ဝ့ၢ်အဂၤတဖျၢၣ်စ့ၢ်ကီးနီၤ တဲဒၣ်အဝဲသ့ၣ်ထံၣ်ဝဲဒၣ်လၢ Mexican ဆဲး အဟးဆါန့ၢ်အဝဲသ့ၣ်လၢ ထူအတူၢ်နီၤ ပှၤတဂၤဃီလီၤ ပှၤဒီမါဝၤခံဂၤဒီးအဖိခံဂၤန့ၣ်လီၤနီၤ. ဒီးအဝဲန့ၣ် စီၤစဲတဲဒၣ် okay, Marshall Karen people rich နီၤ. သုမ့ၢ် rich နီၤ သုစ့မ့ၢ်အိၣ်န့ၣ် ဟဲဟ့ၣ်ယၤနီၤ ယကဆှၢလီၤလၢကီၢ်ပူၤ ပှၤဘၣ်ကီဘၣ်ခဲအိၣ်ဒီဒူၣ်နီၤ. မ့ၢ်ဖီနီၤ တဲဒၣ် one time my father give them 750 နီၤ. တဘျီန့ၣ် အပၢ်ဟ့ၣ်လီၤ 750 ညါနီၤ. နကနၣ်စးပှၤကညီဖိန့ၣ် သုစ့အါတဘၢဘၢညါနီၤ. They give my father fake gold a lot and he take the gold home with him and my mother very angry. My father, his wife say he's very stupid. အပၢ်န့ၣ်ဟ့ၣ်လီၤဝဲဒၣ်ပှၤတဂၤန့ၣ် အစ့ 750 ညါ dollar နီၤ. ယမၤတၢ်တနွံမးန့ၣ် 750 တန့ၢ်ဘၣ်နီၤ. ဘျီဒ်န့ၣ် အက့ၤကၠီၤဝဲဒၣ်ထူတူၢ်တခါန့ၣ်လၢဟံၣ်အမါပှံၢ်ဒီး မ့ၢ်ယၤသ့ၣ် ယကတီၢ်သံဘၣ်ဖုဒီးနီၤ. ဒီးအဝဲန့ၣ် အတဲဝဲဒၣ်မ့ၢ် အပၢ်န့ၣ်အမဲာ်ဟံးမ့ၢ်နီၤ ဒီးအတသ့ၣ်ညါနီတမံၤဘၣ်မ့ၢ်နီၤ. အဃိသတးန့ၣ် ပှၤတဒူၣ်အီၤန့ၣ် အတဲလၢအ rich နီၤ အကျိၣ်စ့အိၣ်ဘၣ်ဆၣ်ဒီးဟးလံၣ်အီၣ်ပှၤနီၤ. လၢယတၢ်တဲနီၤ I saw them in my state and asked money for help နီၤ. He said my family hungry, I lost my wallet နီၤ. I need money for my family and I gave you my gold and I told them go to police report and I have to walk away from them. They are not walk away from me နီၤ. အဃိသတးန့ၣ် တဲဒၣ် ဂၤတဂၤန့ၣ် တဲစ့ၢ်ကီးလၢအ state န့ၣ်ထံၣ်ဝဲနီၤ အတၢ်ဟဲလၢအအိၣ်ဒ်န့ၣ်လီၤနီၤ. တဲဒၣ်လၢအဟံၣ်ဖိဃီဖိလီၤဒိမးနီၤ အစ့ဒၢဟးလီၤမး လိၣ်ဘၣ်ဒၣ်စ့နီၤ ဒီးတဲဒၣ်ကဟ့ၣ်သးလၢထူနီၤ. အဃိန့ၣ် တၢ်တဲအီၤနီၤ လဲၤ report လဲၤတဲပျးလၢပလံးန့ၣ်နီၤ လဲၤ report လၢပလံးန့ၣ် စ့ဒၢဟးမး နလိၣ်ဘၣ်စ့မတၤနီၤ တဘၣ်ဃးဝဲဘၣ်နီၤ. ဘျီဒ်န့ၣ် အအိၣ်ထီၣ်နခီၣ်ထံးလီၤနီၤ အတဟး တဘျီခီန့ၣ် ဟးကွၢ်စူၣ်နီၤ ဆိနၤနလဲၤဖဲလဲၣ်က့ၤဖဲလဲၣ်နီၤ. အဃိန့ၣ်တဲဒၣ် သးဟးယံၤလီၤလီၤ. အဃိန့ၣ် နမ့ၢ်ထံၣ်ပှၤဒ်န့ၣ် ဟဲဃ့နၤတၢ်မၤစၢၤတဂၤဂၤန့ၣ် အမဲရကၤပူၤန့ၣ် no English နီၤ ဟးကွံာ်လၢဘၣ်န့ၣ် no English န့ၣ်ဝံၤလီၤနီၤ. I don't know, no English ဟးကွံာ်လၢဘၣ်န့ၣ်လီၤနီၤ. ယၤမးန့ၣ် ကန့ၣ်လီၤ ပှၤမ့ၢ်တဲဒီးယၤ ယတဲ no English ဝံၤလံ ယတဲကလီၤဘၣ်နာ်က့ ပှၤကိးယၤ phone ဖီၣ်မ့ၢ်တမုာ်ဘၣ်န့ၣ် ကလီၤဝါဆးအီၣ်ဒၣ်နၤ no English ဝံၤလံနီၤ. အဃိန့ၣ်နီၤ ဆၢမုၢ်အဂၤတဂၤမ့ၢ်နီၤ sound like the same dude show up in my driveway with his family and they even drive a super nice car နီၤ. တဂၤတဲဒၣ် တၢ်ဟဲလၢတၢ်ဟံၣ်မဲာ်ညါနီၤ နီၣ်ကါလၢအဂ့ၤဂ့ၤလီၤနီၤ. အဃိသတးန့ၣ် တၢ်တဲအီၤလၢလဲၤဆါကွံာ်နကါမ့ၢ်နီၤ နအီၣ်မ့ၢ်တအိၣ်ဒီးလဲၤဆါကွံာ်နကါမ့ၢ်နီၤ. အဃိသတးန့ၣ် အတၢ်ဟးကွံာ်နီၤ. အဃိန့ၣ် ပှၤတနီၤနီၤဒ်သ့ၣ်ညါပလီၢ်သူၣ်ပလီၢ်သးဘၣ်ဆၣ် ပှၤတနီၤနီၤန့ၣ်နီၤ တနၢ်ပၢၢ်ဒံးဘၣ်မ့ၢ်နီၤ. လၢအမဲရကၤဖဲအံၤန့ၣ်နီၤ တၢ်အိၣ်သးန့ၣ် တနၢ်ပၢၢ်ဒံးဘၣ်နီၤ. အဃိသတးန့ၣ် တဲဒၣ်အနီၣ်ကါန့ၣ်ဂ့ၤမးနီၤ. အဂၤတဂၤတဲဒၣ် let me tell you, one of our people even lost her solid gold on her neck and they gave her a fake one instead. They try to help people, make sure you go away နီၤ. ဒီးအဝဲန့ၣ်တဲဒၣ် နလံာ်ထူသ့ၣ်မတၤသ့ၣ် အဝဲဃ့နီၤဆိနၤ တဲဒၣ်လၢဆီတလဲသ့ၣ်မတၤသ့ၣ်နီၤ. ဒီးပှၤတဂၤန့ၣ်တဲဒၣ်လၢအဖီၣ်ဃုာ်ဝဲဒၣ်သကိးမုၣ်တဂၤန့ၣ် အဖဲထူန့ၣ်နီၤ လီၤမၢ်ကွံာ်နီၤ. အဃိန့ၣ် ဃုဝဲဒၣ်နထူလၢအစ့ ဟ့ၣ်လီၤနၤထူလၢအတူၢ်နီၤ. အဃိန့ၣ် ပှၤကညီဒီးထူအစ့တသးလီၤဘၣ် သးလီၤလၢထူတူၢ်အမၤန့ၢ်ကဒီးတနီၤနီၤ. ဒီး ဝံလံရွှ့နီၤ တဲဒၣ် I already met this guy, he want to sell me his gold necklace and watch, I said I don't want it နီၤ. အထံၣ်စ့ၢ်ကီးပှၤတဂၤအံၤလီၤနီၤ. သးလီဆါဝဲဒၣ် နၣ်ရံၣ်ထူဧါနီၤ, အဖဲထူဧါ တူၢ်သ့ၣ်မတၤသ့ၣ်နီၤ, သးတဲအီၤလၢသးတသးလီဘၣ်နီၤ, မ့ၢ်သးလီန့ၣ် လဲၤပှ့ၤသ့လီၤ. အဃိန့ၣ်တဲဒၣ် ရန်ကုန်သားနီၤ လူပါလာစမ်းမရဘူးနီၤ, ပှၤဟဲလၢဝ့ၢ်တကူၣ်နလံအီၤတန့ၢ်ဘၣ်နီၤ. ဘၣ်ဆၣ်ဒီးနီၤ တဲဒၣ် but my friend he lost 2000 because of this guy နီၤ. အသကိးတဂၤဒ်န့ၣ်နီၤ 20,000 ညါနီၤ, ဟ့ၣ်လီၤဘၣ်ဝဲ 20,000 ညါဒီးထူအတူၢ်တဖၣ်န့ၣ်နီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢပှၤတဂၤအံၤန့ၣ်နီၤ ဟးလံၣ်အီၣ်လီအီၣ်တၢ်တကုာ်နီၤ လၢမုၢ်ထီၣ်မုၢ်နုာ်နီၤ. အဃိန့ၣ် တၢ်တနံၤဝဲန့ၣ် ယပှ့ၤထီၣ်ဒၣ် ယဆိကမိၣ်အအိၣ်ဖဲလဲၣ် ယမ့ၢ်သ့ၣ်ညါန့ၣ်နီၤ ယကလဲၤလူၤပိာ်အခံနီၤ, ယကဒိဃာ်န့ၢ်အကါအဂီၤ ယကဒိဃာ်န့ၢ်အဂီၤ ယကကိးပလံး ယကတဲအီၤလၢအမဲာ်သး နဟးလံၣ်အီၣ်လီအီၣ်ပှၤလၢမုၢ်ထီၣ်မုၢ်နုာ်ခဲလၢာ်နီၤ. အဃိန့ၣ် လၢခံန့ၣ် သုမ့ၢ်ထံၣ်အီၤန့ၣ် တလိၣ်တဲအါတၢ်ဘၣ် ဒိဃာ်ကယီန့ၢ်အကါအဂီၤ အကါလဲၤစံးဖျ့သ့ၣ်မတၤသ့ၣ်နီၤ, မ့ၢ်ဝံၤန့ၣ် မ့ၢ်သ့န့ၣ် ဒိဃာ်အဂီၤ ရှဲလၢသုသကိးသ့ၣ်နီၤ, ရှဲမ့ၢ်အါ ဘၣ်မနုၤဃိလဲၣ်နီၤ. တၢ်တခါအံၤန့ၣ် ယအဲၣ်ဒိးသုရှဲ ဘၣ်မနုၤဃိလဲၣ် ယထံၣ်ဒၣ်လၢအလံၣ်အီၣ်လီအီၣ်ပှၤအါမးနီၤ. အဃိန့ၣ် ယပှ့ၤထီၣ်ဒၣ်သပှၢ်လီၤနီၤ, ပှၤစ့လၢာ်ဝဲဒၣ်လၢအမၢအမၢညါနီၤ. ဒီးအဝဲဟဲတဲအန့ၣ်နီၤ, အဟဲတဲအန့ၣ် အဟးမၤလီၤသးကညီၤသးမ့ၢ်နီၤ. အဃိသတးန့ၣ် ပှၤတနီၤတဲ တလိၣ်ဘၣ်ဒီးတဲဒၣ် ပာ်လၢတိၢ်မၤဘူၣ်လီၤဝံၤလီၤ. ပာ်လၢတိၢ်မၤဘူၣ်သ့ဧါ, တမ့ၢ်အမၤဘူၣ်တၢ် တမ့ၢ်လၢအဝဲန့ၣ် အမ့ၢ်ပှၤဂ့ၤပှၤဝါဒီး အဟးလံၣ်အီၣ်ပှၤတကုာ်လီၤ. တၢ်န့ၣ်တမ့ၢ်တိၢ်မၤဘူၣ်ဘၣ်နီၤ. အဃိန့ၣ်လၢကီၢ်အမဲရကၤဝဲန့ၣ် တဘျီတခီၣ်န့ၣ် ယမ့ၢ်ထံၣ်ဝဲဒၣ်ဒ်သိး ယမ့ၢ်ထံၣ်ဝဲဒၣ်ပှၤလၢကျဲကပၤယၤ ဃ့အီၣ်တၢ်အသးပှၢ်တနီၤနီၤန့ၣ် အမဲတအိၣ်ခိးတအိၣ်လၢၤဘၣ် အိၣ်တကျးနီၤ န့ၣ် ယဟ့ၣ်လီၤစ့နီၤ 10 20 ဘၣ်ဆၣ်ဒီး ယမ့ၢ်ထံၣ်ပှၤလၢမုၢ်မုၢ်နီၢ်နီၢ်ဟဲလၢနခီၣ်ထံးဟဲတဲဒၣ် ဟဲပျးနၤတၢ်ဂီၤအိၣ်တနီၤဒ်နီၤ တဲဒၣ် သးကွၢ်ထွဲဒၣ်ဖိၣ်ဃဲကၠိနီၤ ဟ့ၣ်မၤဘူၣ်ကဲအံၤကဘၣ်နီၤ တနီၤနီၤဒ်န့ၣ် ဟးလံၣ်အီၣ်လီအီၣ်ဒၣ် ပှၤတဒူၣ်န့ၣ် အမၤစီးပွားရေးလီၤနီၤ. တဘျီန့ၣ် အဝဲန့ၣ် Vietnam မုၢ်ပှၢ်အိၣ်တဂၤနီၤ အဝဲလဲၤမၤဒၣ်တနွံန့ၣ်ယဲၢ်သီ ဘျီဒ်န့ၣ် မုၢ်ဃုနံၤမုၢ်ဘှံးန့ၣ် အဝဲဟးဃ့အီၣ်တၢ်နီၤ ဟးဃ့အီၣ်တၢ်န့ၣ် အဟံၣ်အိၣ်မူနီၢ်လီၤ အကါအိၣ်မူနီၢ်လီၤနီၤ. ဒီးအဝဲသးပှၢ်ကန့ၣ် ဟးဃ့အီၣ်တၢ် ပှၤဟ့ၣ်အီၤဝဲယၤ တဲဒၣ်မ့ၢ် သးဟးဃ့အီၣ်တၢ်လၢမုၢ်ဃုနံၤမုၢ်ဘှံးန့ၣ် န့ၣ်ဒိၣ်န့ၢ်ဒံးသးလဲၤမၤတၢ်ဒံး. အဃိသတးန့ၣ် တၢ်ဃ့အီၣ်တၢ်လၢအမဲရကၤပူၤန့ၣ် တမ့ၢ်လၢပှၤလီၤဒိဘၣ်နီၤ. တဘျီတခီၣ်န့ၣ် ပှၤကဲဝဲဒၣ်ပှၤတနီၤလၢအသူတၢ်မူၤတၢ်ဘှီနီၤ အစ့တအိၣ်ဘၣ် ဃ့အီၣ်ဝဲဒၣ်ကန့ၣ် အိၣ်နမ့ၢ်ဟ့ၣ်အီၤန့ၣ် ကဲဒၣ်နပှ့ၤဒုးအီၣ်တၢ်မူၤတၢ်ဘှီလီၤ. ဒီးပှၤတနီၤနီၤန့ၣ် တမ့ၢ်ဝဲဒၣ်လၢပှၤဂ့ၤပှၤဝါဘၣ် မ့ၢ်ဒၣ်ပှၤကၢၢ်နီၤ မၤတၢ်တမုာ်ဘၣ်. ဒ်သိးပှၤတဒူၣ်အံၤန့ၣ် ယပှ့ၤထီၣ်သပှၢ်ဘၣ်မနုၤဃိလဲၣ် အလဲၤဝဲဒၣ်လၢ South Dakota က့ အလဲၤဝဲဒၣ်လၢ Illinois က့နီၤ ဒီးအလဲၤဝဲဒၣ်ဖဲလဲၣ်ဖဲလဲၣ်န့ၣ် ပှၤကညီဖိဘၣ်နီၤ. အဃိန့ၣ် ယအဲၣ်ဒိးဆိကမိၣ်လၢမ့ၢ်အ target ပှၤကညီဖိလီၤ. အဟဲဝဲလၢ Saint Paul န့ၣ် ပှၤကညီဖိဘၣ်က့ အဟဲလီၤဝဲဒၣ်လၢ Marshall နီၤ ဟဲအိၣ်ဝဲဒၣ်လၢပူၤကွံာ်တနွံလံ. နီၢ်ဝဲတဂၤန့ၣ် အဝဲလဲၤလၢအဝဲန့ၣ် လဲၤလၢဖဲလဲၣ်တဲတၢ်ထံၣ်မး ဃ့စ့မးနီၤ ဒီးသးစ့တပာ်နီတဘးဘၣ်နီၤ သးစ့တပာ်နီတဘး သးတဟ့ၣ်လီၤ အစ့မ့ၢ်ပာ်တဘၣ်ဘၣ်ကဟ့ၣ်လီၤဃာ်နၤဝဲတဲတဘၣ်ဘၣ်နီၤ. အဃိန့ၣ် ယမံၤပှၢ်တကျၢၤလံကျၢၤလဲၣ်ဘၣ်နီၤ ထံၣ်ဝဲဒၣ်တၢ်ဖျီၣ်ဝဲဒၣ်ထူသ့ၣ်မတၤသ့ၣ်မးနီၤ ဃ့ထီတလဲဝဲလၢအတၢ်စ့နီၤ ဆါန့ၣ် မ့ၢ်ပှၤတဲ no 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 စံၣ်ဖျိးဖးယံာ်နီၤ. အဃိန့ၣ် ပှၤလၢအကျၢၤကဲကဲ တကျၢၤကဲကဲတၢ်တဖၣ်န့ၣ်နီၤ အဝဲန့ၣ် ညီနုၢ်အလီၤလၢအကျါန့ၣ်နီၤ. အဃိသတးန့ၣ်နီၤ ပတဲဒၣ် တၢ်ကတိၤဒိကလဲၣ်တဲဒၣ် နတဲပယီၤသ့ပယီၤလီန့ၣ်ညါဃ့ဧါနီၤ. အဃိသတးန့ၣ် ယအဲၣ်ဒိးဝဲဒၣ်ပှၤကညီဖိသ့ၣ်တဖၣ်နီၤ တဘၣ်ဟးနးကြီတၢ်တဂ့ၤနီၤ. ပှၤဟဲမၤလီၤသးကညီၤသးလၢသုမဲာ်ညါန့ၣ် တဘၣ်သးကညီၤတဂ့ၤနီၤ. ပှၤသ့ၣ်တဖၣ်အံၤန့ၣ်မ့ၢ်ဒၣ် ပှၤလံၣ်အီၣ်လီအီၣ်တၢ်လီၤနီၤ. အဃိသတးန့ၣ် ပကဲပှၤကညီန့ၣ် ပယီၤဒီးလံၣ်အီၣ်ပှၤ ပဟဲလၢအမဲရကၤဒီး ကီၤလၤသူကီၤလၤဝါမနုၤမတၤဒီး ဟးလံၣ်အီၣ်ပှၤနီၤ ကမၤဒ်လဲၣ်အသ့ၣ်ညါလၢၤဘၣ်နီၤ. အဃိသတးန့ၣ် ဝံသးစူၤနီၤ အဝဲန့ၣ် သုမ့ၢ်ထံၣ်ပှၤဒ်န့ၣ်လၢခံန့ၣ် တဲအီၤ နမ့ၢ်အဲၣ်ဒိးတဲန့ၣ်တဲ နစ့အါလီၤမး နဘၣ်သးက့ၤ နလိၣ်တၢ်မၤစၢၤကိးပလံးနီၤ တဲအီၤတမ့ၢ်ယမူဒါဘၣ်နီၤ. အဃိသတးန့ၣ် အမဲရကၤနဘၣ်ပလီၢ်သးနီၤ ပှၤတနီၤနီၤန့ၣ်နီၤ ပှၤကတိၤတၢ်ဒီးနဟးကတိၤနါစိၤတဂ့ၤ နမ့ၢ်တသ့ၣ်ညါပှၤညီန့ၣ်နီၤ တဘျီတခီၣ်န့ၣ်နီၤ ပှၤသူတၢ်မူၤတၢ်ဘှီ ပှၤတဂ့ၤတဝါခးသံနၤ ကန့ၣ်သ့ၣ်ကဲထီၣ်သ့အိၣ်နီၤ. အဃိန့ၣ် တဘျီန့ၣ် ယလဲၤဝဲဒၣ်တၢ်မၤ ယဟဲက့ၤလၢကျဲ ယဒၢးဝဲဒၣ်ယသကိးအကါမ့ၢ်နီၤ. ဘျီဒ်န့ၣ် ပှၤဃ့အီၣ်ဒၣ်လၢကျဲကပၤဒ် ဖဲန့ၣ်ယဟဲတုၤသီအမဲရကၤမ့ၢ် ယသးကညီၤမ့ၢ်နီၤ ယတဲမ့ၢ် ခီကၠိၣ်နီၤ ယကဟ့ၣ်ဝဲဒၣ် တိၢ်မၤဘူၣ်တစဲးမ့ၢ်နီၤ တဲဒၣ် ဟၢအၢဒီးတဲဒၣ် သးအိးထီၣ်သးကါတဘူၣ်ဘၣ်နီၤ. ယသကိးဒ်န့ၣ် မ့ၢ်ဝဲဒၣ် Spanish ဟဲအိၣ်ဖဲဖးယံာ်လံ တဲဒၣ်မ့ၢ်နီၤ လၢတၢ်ကဲထီၣ်ဘူးသးလၢနီၤ ပှၤဒ်သိးအဃ့တၢ်လၢကျဲပၤကန့ၣ် ပှၤအိးထီၣ်ကါန့ၣ် အခးနုာ်ပှၤလၢကါအူလၢကျိကန့ၣ်ကဲထီၣ်အိၣ်နီၤ. အဃိန့ၣ် ပှၤပျံၤတၢ် ပဝဲပှၤကညီပတသ့ၣ်ညါနၢ်ပၢၢ်အီၤန့ၣ် ပတပျံၤတၢ်ဘၣ်. အဃိသတးန့ၣ် ကလၤဝါတဲဒ်လဲၣ် stranger danger နီၤ stranger danger နီၤ ပှၤလၢပတသ့ၣ်ညါအီၤဘၣ်န့ၣ် အလီၤပျံၤကိးဂၤလီၤ ပာ်ဝဲဒၣ်ကကန့ၣ်နီၤ. နမ့ၢ်ထံၣ်ဝဲဒၣ်လၢအဒိ ပှၤလၢအလိၣ်တၢ်မၤစၢၤနီၢ်ကီၢ်န့ၣ် နဲၣ်ဃီၤလၢပလံးနီၤ, တဲလဲၤလၢပလံးအိၣ်နီၤ, နကါဟးလီၤမး, နစ့ဟးလီၤမး, န credit ဟးလီၤမး, လဲၤလၢပလံးအိၣ်, နက့ၤလၢ Dubai တတုၤဘၣ်, နက့ၤလၢမုၢ်ပူၤလါပူၤတတုၤဘၣ်, လဲၤလၢပလံးအိၣ်နီၤ, ဟဲလၢယအိၣ်တဂ့ၤနီၤ. အဃိသတးန့ၣ် ဒီးပှၤဂၤလၢအစ့အိၣ်ဒီဒူၣ်ဒီထၢလၢဘၣ်သးတၢၢ်ကွံာ်သ့ၣ်တဖၣ်, ယထၢတိၢ်မၤဘူၣ်လၢကဆှၢလီၤလၢထံလီၢ်ကီၢ်ပူၤဘၣ် ဘၣ်ကီဘၣ်ခဲ ဟဲလီၤဟ့ၣ်ယၤထံၣ်နီၤ. အဝဲန့ၣ် အဲၣ်ဒိးတဲပျးအီၤနုၢ်ခိၣ်လၢယပှ့ၤဒီးလၢ scam မး ဒီးအဂၤတမံၤန့ၣ်နီၤ မဟါကၢန့ၣ် မဟါကၢလၢအပူၤကွံာ်တနွံအပူၤနီၤ အဝဲန့ၣ် ပှၤဆှၢဝဲဒၣ်တိၢ်မၤဘူၣ်အကျါမးနီၤ, ပှၤဆှၢဝဲဒၣ်တိၢ်မၤဘူၣ်အကျါန့ၣ် စ့တိၢ်မၤဘူၣ်လၢအတပီၢ်ကဲန့ၣ် ပာ်ဒီဒူၣ်နီၤ. အဃိသတးန့ၣ် ပှၤဆှၢတနီၤနီၤန့ၣ် ဆှၢဒၣ်လၢပကတဲဒ်လဲၣ် ဒီမၢသ့ၣ်အိၣ်မးနီၤ, ထၢသကိးအကန့ၣ်အိၣ်. အဃိသတးန့ၣ် လၢတိၢ်မၤဘူၣ်အကျါန့ၣ် စ့ခံဘ့ၣ်န့ၣ် လီၤဆီ ယတပာ်သူၣ်ပာ်သးဘၣ်နီၤ. နထံၣ်ဧါ အဝဲန့ၣ် လံနီၤ နထံၣ်ဧါလၢအံၤနီၤ, အဝဲန့ၣ် တၢ်မနုၤလဲၣ် အတိၤတဲာ်သးတဘိနီၤ. ဘျီဒ်န့ၣ် ဖဲအံၤန့ၣ် အကွဲးလီၤ အကွဲးလီၤဒၣ်ဖဲအံၤ play money မးနီၤ, play လၢဖဲအံၤနီၤ, play money နီၤ. ဘျီဒ်န့ၣ် လၢအဖီခိၣ်ဖဲန့ၣ် တၢ်မနုၤအတိၤတဲာ်သးတဘိလဲၣ်, ဒီးလၢအကပၤကဲအံၤနာ်က့အိၣ်က့နီၤ, ကပၤကဲအံၤနာ်က့အိၣ်. ဘျီနထံၣ်ဝဲဒၣ်နီၤ အဝဲန့ၣ် လၢဘၣ်န့ၣ် နမ့ၢ်လဲၤကၠီၤန့ၣ် အဝဲသ့ၣ် အမဲာ်ထံအိၣ်တခါနီၤ အကွဲးကွၢ်ဝဲနီၤ, အမ့ၢ်ထီၣ်ဘီန့ၣ် အကဲဝဲဒၣ်စ့အတူးနီၤ, အမ့ၢ်ထီၣ်ဘီန့ၣ်ကဲဝဲဒၣ်စ့အတူး အဃိသတးန့ၣ် ပာ်ဝဲဒၣ်ခံဘ့ၣ်လီၤ တိၢ်မၤဘူၣ်အကျါ မတၤမတၤဟ့ၣ်အီၤဒ်န့ၣ် တသ့ၣ်ညါဘၣ် နာ်က့ ယဆိကမိၣ်လၢပှၤဟ့ၣ်တိၢ်မၤဘူၣ်အကစၢ်နာ်က့ တသ့ၣ်ညါဝဲက့ဘၣ်မးနီၤ, တသ့ၣ်ညါဝဲလၢအကဲစ့အတူးဘၣ်အဃိန့ၣ် ယအဲၣ်ဒိးဒုးသ့ၣ်ညါမးနီၤ, အဝဲန့ၣ် စ့အတူးန့ၣ် ဒ်သိးသုကပလီၢ်သုသးမးနီၤ, ပှၤမ့ၢ်ဟ့ၣ်သုစ့ ဒီဒူၣ်ဒီထၢကန့ၣ်သ့ၣ်န့ၣ်နီၤ ပှ့ၤပာ်ဝဲဒၣ် pen နီၤ, pen တခါနလဲၤပှ့ၤဝဲဒၣ်လၢမတၤဒ်လဲၣ် ပှၤဆါဝဲဒၣ်ဒ်သိးရူတၢ်ပီးတၢ်လီသ့ၣ်နီၤ, stapler သ့ၣ်သ့လီၤ. ဘျီဒ်န့ၣ် နဆဲးကွၢ်အီၤနီၤ, အမ့ၢ်ထီၣ်ဘီန့ၣ်နီၤ, အမ့ၢ်ထီၣ်ဘီန့ၣ် အကဲဝဲဒၣ် စ့အတူးနီၤ. အဃိန့ၣ် ကိညါလၢပှၤတကိးန့ၢ်ယၤပလံးဘၣ်, ပှၤမ့ၢ်ကိးပလံးအီၤ ပှၤကဟ့ၣ်လီၤအီၣ်ယၤ အဝဲန့ၣ် တစဲးတမှဲၤယၤသ့ၣ်ညါဘၣ်ဒီး လဲၤဖၢနုာ်စ့ဒီဒူၣ်ဒီထၢတိၢ်မၤဘူၣ်ကဲဒီး ပှၤကဆိကမိၣ်ဝဲဖုလဲၤဆါတၢ်မုာ်တၢ်ဘှီးသ့ၣ်ညါဘၣ်နီၤ. ခဲကဒီးယၤနာ်က့ ဘၣ်နီၣ်ထီၣ်ကါတခိၣ်ဒီး ဟးဃ့အီၣ်ဒၣ်ဒ်သိးကီၤလၤသူဒီမါဝၤခံဂၤသ့ၣ်ညါဘၣ်. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ဝံသးစူၤနီၤ share ဝဲဒၣ် video ဝဲအံၤ အဝဲန့ၣ် တမ့ၢ်လၢယအဲၣ်ဒိးမံၤဒိၣ်သးဒိၣ်ဘၣ်နီၤ, ယထံၣ်လၢပှၤတဂၤန့ၣ် အါဟးလံၣ်အီၣ်ပှၤကညီဒီဒူၣ်န့ၣ် ယပှ့ၤထီၣ်တပှၢ်လီၤနီၤ. တၢ်တနံၤန့ၣ် ယဆိကမိၣ်မးဒ်ယကဟးလူၤဃုအီၤလၢအဝဲန့ၣ်မၤစၢၤ ယၤန့ၣ် ယဖှဲကအဲၣ်လီၤမ့ၢ်ကန့ၣ်န့ၣ် ဘၣ်လဲၤကိးဃါဝဲကိးဃါ အဃိသတးန့ၣ် ယတသ့ၣ်ညါဘၣ်, ယမ့ၢ်သ့ၣ်ညါဒ်လၢအအိၣ်လၢမၤစၢၤန့ၣ် ယကလဲၤတ့ၢ်နီၤ. အဃိသတးန့ၣ် လၢခံန့ၣ်နီၤ ပှၤမ့ၢ်ဟဲလၢသုမ့ၢ်ဃ့တၢ်မၤစၢၤန့ၣ်နီၤ walk away နီၤ, walk away ဟးဝံၤကွံာ်တဘျီဃီ, ဟးယံၤကွံာ်တဘျီဃီနီၤ. တဲအီၤလၢ no English, I don't know, call the police နီၤ. ဒ်န့ၣ်ဝံၤလီၤ သးကညီၤနီတစဲးတဂ့ၤနီၤ, သးကညီၤနီတစဲးတဂ့ၤ. ဘၣ်မနုၤဃိလဲၣ်နီၤ, ပှၤဒူၣ်န့ၣ် ဟးပျးဝဲဒၣ်အဖိအမါ ဟးမၤလီၤသးကညီၤသးလီၤနီၤ. အဃိန့ၣ် အဝဲန့ၣ် ယအဲၣ်ဒိးတဲပျးက့ၤသီတဘျီ ဘၣ်မနုၤဃိလဲၣ် ထံၣ်ဝဲဒၣ်လၢအဝဲန့ၣ် ယထံၣ်ဝဲဒၣ်လၢပှၤလၢအဘၣ်ဝဲဒၣ်တၢ်လံၣ်အီၣ်လီဟူဒီဒူၣ်နီၤ, ပှၤတနီၤအပှ့ၤနၣ်ရံၣ်အတူးလၢအဆါဝဲနီၤ, ပှၤတနီၤအပှ့ၤဖဲတူးလၢအဝဲသ့ၣ်ဆါဝဲနီၤ, ပှၤတနီၤနီၤဟ့ၣ်လီၤစ့လွံၢ်ပီၢ်ယဲၢ်ပီၢ်, ဒီးတနီၤနီၤတဲကဒီးဒ်ဝဲ မ့မ့ၢ်ဝဲဒၣ်လၢအဖိအမါဘၣ်ကီဘၣ်ခဲဒီး ယကဟ့ၣ်လီၤခီလီလီၤ. ဝံၤဝဲန့ၣ်နီၤ, နသုသးကညီၤဒၣ်သ့တဘၢဘၢညါအံၤလၢအံၤ ထီၣ်ကၠိလၢယစ့လိၣ်က့ၤသးကညီၤယၤက့ When they see you, first question they ask you where you from. They know people from Thailand. They ask you, if you say you from Thailand, they stop you. Be careful နီၤ. Okay နီၤ, ဒ်အဝဲန့ၣ် ဖါစၢ်တဲဝဲအသိးလီၤနီၤ. အဝဲသ့ၣ်သံကွၢ်နၤ နအိၣ်ဟဲလၢဖဲလဲၣ်နီၤ, နမ့ၢ်ဟဲလၢ Thailand န့ၣ် အဝဲသ့ၣ်သ့ၣ်ညါဝဲလၢလၢနီၤ, Thailand immigrant ဒူၣ်အံၤန့ၣ် ပှၤလီအီၣ်န့ၢ်တပူၤလံနီၤ. အဃိသတးန့ၣ် လၢခံန့ၣ် ပှၤမ့ၢ်သံကွၢ်နၤလၢ ဟဲလၢဖဲလဲၣ်န့ၣ်နီၤ, တဲတသ့ၣ်ညါဘၣ်, I don't know, no English နီၤ, call police နီၤ. အဃိသတးန့ၣ် ယတအဲၣ်ဒိးဝဲဒၣ်လၢပှၤလံၣ်အီၣ်လီအီၣ်သုဘၣ်မ့ၢ်နီၤ, အဃိသတးန့ၣ် ယမၤလီၤနီၤ, ယတအဲၣ်ဒိးလၢပှၤလံၣ်အီၣ်လီအီၣ်သုဘၣ်နီၤ. အဃိသတးန့ၣ် အဝဲန့ၣ် ဝံသးစူၤ share သကိး ဒုးသ့ၣ်ညါသုသကိးသ့ၣ်တဖၣ်နီၤ, သုသကိးလၢသုသ့ၣ်ညါတဖၣ်နီၤ. We must report to the police နီၤ. အဃိသတးန့ၣ်မ့ၢ် ယဆိကမိၣ်ယမ့ၢ်ဒိးန့ၢ်ဝဲဒၣ် license plate အဂီၢ်နီၤ, ဒီးအဂီၢ်န့ၣ်နီၤ ယ report လၢ police သ့လီၤမ့ၢ်နီၤ. မ့တမ့ၢ်ကန့ၣ်အီၤဒ်န့ၣ် ယဆိကမိၣ်မ့ၢ်အဝဲန့ၣ် အ license plate န့ၣ် ဟဲလၢဖဲလဲၣ်ဖဲလဲၣ် ကန့ၣ်သ့ၣ်အီၤ နမ့ၢ် report လၢ police န့ၣ်ညီမ့ၢ်နီၤ, အဝဲသ့ၣ်လူၤညီဒီးအဂၤတမံၤန့ၣ်နီၤ, ပရၤလီၤန့ၢ်အီၤလၢ social media အပူၤန့ၣ် ချ့က့လီၤမ့ၢ်နီၤ, စိၤဆၢကတီၢ်ခဲအံၤန့ၣ်. Same here in Canada နီၤ, လါစ့ဝါအီၤ Canada နာ်က့ ကၢ်န့ၣ်လီၤ ပှၤလံၣ်အီၤလီၤ. They have many team, not only one family in my state I saw နီၤ. ယဆိကမိၣ်ကမ့ၢ်မ့ၢ်နီၤ, ကမ့ၢ်အဝဲန့ၣ် အဝဲသ့ၣ်ကသ့ၣ်ညါဝဲဒၣ်လၢတၢ်မၤအီၣ်အကျိၤအကျဲအိၣ်ကၢအံၤနီၤ, အဃိသတးန့ၣ် ပှၤလၢအမၤဝဲန့ၣ် ကအိၣ်ဒီဒူၣ် ကမၤဝဲ ကဒုးသ့ၣ်ညါဝဲဒၣ်အသကိးအဟံၣ်ဖိဃီဖိဧါ တသ့ၣ်ညါဘၣ် မ့တမ့ၢ်ဒီး ကမ့ၢ်ပှၤလီၤဆီလၢအံၤတဖုလၢန့ၣ်တဖုလၢအမၤတၢ်တမံၤဃီကၢ်အံၤန့ၣ်မ့ၢ်နီၤ. They call my phone every day, but I know who they are. Also watch for people who said their car broke down on the road and ask exchange for money for jewelry. It is fake jewelry. Caution နီၤ, မ့ၢ်နီၤ အတဲဒၣ်ဒ်သိး ပှၤတနီၤနီၤတဲအကါဟးဂီၤလၢကျဲဧါနီၤ, မ့ၢ်ဃ့နၤစ့သ့ၣ်ဧါ, မၢနမၤစၢၤတၢ်သ့ၣ်ဧါနီၤ, ကိးပလဲအံၤနီၤ, ပတသ့ၣ်ညါပှၤန့ၣ် မၤဘူတဂ့ၤ အမဲရကၤဝဲန့ၣ် လီၤပျံၤဒိၣ်မးနီၤ, အဝဲန့ၣ် မုၢ်တဂ့ၤလါတဘၣ်န့ၣ် ပှၤခးသံကြီပှၤလၢအဝဲန့ၣ် ကျဲကပၤသ့နီၤ, တၢ်ဘျုးနီၤ. I see that people, I call police, they go away နီၤ. Okay နီၤ, good နီၤ. ပမ့ၢ်ထံၣ်ပှၤကၢ်န့ၣ်န့ၣ် ကိးစ့ၢ်ကီးပလဲနီၤ. Why police don't arrest there နီၤ. ယဆိကမိၣ်ပှၤတ report ဘၣ်မ့ၢ်နီၤ, အါတက့ၢ်ပှၤကညီသ့ၣ်န့ၣ် အတ report ကြီတၢ်ဘၣ်နီၤ. တၢ်မ့ၢ်ဘၣ်ဝဲသ့ၣ် မၤတဲအါတၢ်တမုာ်ဘၣ်ဝဲဒ်န့ၣ်ဝံၤလီၤ. အဃိသတးန့ၣ် အမဲရကၤကီၢ်ဝဲအံၤန့ၣ် အဝဲ တၢ်ကတိၤဒိဝဲဒ်လဲၣ်, see something, say something နီၤ. နမ့ၢ်ထံၣ်တၢ်တမံၤမံၤန့ၣ်တဲ, နမ့ၢ်ထံၣ်ဝဲဒၣ်ပှၤတီၢ်ပှၤဖိဒံဖိသၣ်မၤဒၢၣ်န့ၣ် လၢနဟံၣ်ကပၤအံၤသ့ၣ် ကိးပလဲ, နမ့ၢ်ထံၣ်ပှၤတီၢ်ဖိမါသ့ၣ် ကိးပလဲ, ဘၣ်မနုၤဃိလဲၣ် လၢတၢ်ဒ်န့ၣ်န့ၣ် safe ဝဲဒၣ်ပှၤတၢ်အိၣ်မူသ့နီၤ. နမ့ၢ်ထံၣ်ဝဲဒၣ်လၢ အဝဲန့ၣ် ပှၤဟးဃ့ပှၤစ့နီၤ, ဟးလံၣ်အီၣ်လီအီၣ်ဒၣ်န့ၣ် ကိးပလဲနီၤ. If you see something, say something. နမ့ၢ်ထံၣ်တၢ်တမံၤမံၤန့ၣ်နီၤ တဲတၢ်တမံၤမံၤမ့ၢ်နီၤ. Okay, be careful, Karen people, easy for scam နီၤ. အဃိသတးန့ၣ် ပဟဲအိၣ်လၢအမဲရကၤန့ၣ် တၢ်လံၣ်အီၣ်လီအီၣ်ပှၤတဂၤတမံၤတဂၤတမံၤလီၤနီၤ. တဂၤတမံၤတဂၤတမံၤလီၤ. ဘၣ်ဆၣ်ဒီးတၢ်လံၣ်အီၣ်လီအီၣ်ပှၤတဘျီဝံၤအီၤန့ၣ် ပဘၣ်တိၢ်လီၤနီၤ. နာ်က့တမ့ၢ်လၢအိၣ်ယၤပှၤတလံၣ်အီၣ်ယၤနီတဘျီဒံးဘၣ်, it's okay, တမ့ၢ်ကန့ၣ်စ့ၢ်ကီးဘၣ်နီၤ. ပကဘၣ်မၤလိန့ၢ်လၢပှၤဂၤအအိၣ်နီၤ. အဃိန့ၣ် အဝဲန့ၣ် ပှၤကညီဖိတနီၤနီၤန့ၣ် တအဲၣ်ဒိးဒိနုာ်ဒိနးဘၣ်နီၤ. ဘျီဒ်န့ၣ် တသ့ၣ်ညါနၢ်ပၢၢ်ဒၣ်ဝဲန့ၣ်န့ၣ် ပှၤလံၣ်အီၣ်လီအီၣ်ညီနီၤ. တၢ်ဘျုးနီၤ, တၢ်ဘျုး. Okay, တၢ်ဘျုးဒိၣ်မးနီၤ. အဝဲန့ၣ်ကဲဒၣ်တၢ်ဂ့ၢ်တခါအံၤလီၤ. ယအဲၣ်ဒိးဒုးသ့ၣ်ညါနီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်ပှၤလံၣ်အီၣ်လီအီၣ်တၢ်အါမး. ပကလဲၤဝဲဒၣ်တၢ်ကစီၣ်ခံထီၣ်တတီၢ်လၢအမ့ၢ်ဝဲဒၣ် ကရံၣ်နံၣ်တၢ်ကစီၣ်လီၤဆီသ့ၣ်တဖၣ်နီၤ. ဒ်ပသ့ၣ်ညါအသိး တၢ်ဒုးဆူၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်ပူၤ ဒီးတၢ်အိၣ်သးခဲအံၤမၤသးဒ်လဲၣ်န့ၣ် ပကဒိကနၣ်ဝဲဒၣ် ကရံၣ်နံၣ်ကီၢ်စဲၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ. သုမ့မ့ၢ်ဝဲဒၣ်ပှၤကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ် ဟ့ၣ်ဂံၢ်ဘါလၢ thumbs up နီၤ, ဒီး subscribe စ့ၢ်ကီး channel ဒီးကွဲးလီၤသု comment ဒီးပကလဲၤဝဲဒၣ်တၢ်ကစီၣ်ဆူညါတခါအဃိသတးန့ၣ် အိၣ်ခိးဒိကနၣ်တက့ၢ်.